တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤဝဲဒၣ်တၢ်လီၢ်တတီၤ ပကိးဝဲဒၣ်လၢမတၤဒ်လဲၣ် ကၢၢ်လီၤရၣ်, လ့လီၤရၣ်ကွၢ်, မိၢ်ပၢၤခိၣ်ကၢၢ်လီၤရၣ်, မိၢ်ပၢၤခိၣ်ကၢၢ်လီၤရၣ်, အကဲဝဲဒၣ်တၢ်လီၢ်တတီၤလၢပှၤဒုးအိၣ်တဖျၢၣ်ခံဖျၢၣ်နီၤ, အဃိသတးဒီးန့ၣ် ပဟဲဟ့ၣ်ဝဲဒၣ်တၢ်မၤစၢၤလၢဒူၣ်ဖိထၢဖိခံဒူၣ်နီၤ, အိၣ်လၢယစုစ့ၣ်တကပၤဒီးအိၣ်လၢယစုဆွဲတကပၤ ယကဖးဖျါထီၣ်ဆိဘၣ်စၢၤပှၤလၢအသူၣ်ဂ့ၤသးဝါလၢအမၤစၢၤသုလၢတၢ်တဘျီညါအံၤနီၤ, ပှၤတဂၤအံၤန့ၣ် ပကိးဝဲဒၣ်အမံၤလၢ ခိးနီၤ, အမံၤန့ၣ် ပကိးဝဲဒၣ်လၢနၤဒၣ်ဖံ, နၤဒၣ်ဖံဒီးပှၤဟံၣ်ဖိဃီဖိ, ဝဲဒၣ်အိၣ်ဝဲဒၣ်တၢ်လီၢ်န့ၣ် ပကိးဝဲဒၣ်လၢ Quebec, Quebec လၢကီၢ်န့ၣ် ကီၢ် Canada, နၢ်ဟူဘၣ်ဘျီယၤ အဝဲန့ၣ်ဒီးပှၤလၢအမၤစၢၤနၤန့ၣ် မံၤလၢနၤဒၣ်ဖံ, အိၣ်ဝဲဒၣ်လၢအဝဲ Quebec လၢကီၢ် Canada, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤလၢသုဟံၣ်ဖိဃီဖိခံဖျၢၣ်အံၤအဂီၢ်, လီၤလၢဝဲဒၣ်စ့န့ၣ် ယဲၢ်မၢပှ့ၤ, ခီပညီန့ၣ်ဒီး လဲၤပှ့ၤန့ၢ်ဝဲဒၣ်နဟုသး, တဂၤန့ၣ်သၢတဲ ဆီဒံၣ်န့ၣ်တဂၤတကး, ညၣ်ဃ့တဂၤ 1 ကံလိ ညၣ်ပာ်ထူတဂၤတဘိၣ် ဆီဒံၣ်တဂၤတကး, မါမၣ်တဂၤတဖၣ်, ပဲဘီတဂၤ 1 ကံလိ ဆိကမိၣ်တဂၤ 1 ကံလိ အံသၣ်တဂၤတတု, ညၣ်ဒၢတဂၤဖျၢၣ် 10, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် အဝဲဒၣ်နၤဒၣ်ဖံဒိၣ်မး လၢအဝဲဒၣ်မၤစၢၤတၢ်မၤစၢၤတဘျီညါအံၤန့ၣ်လီၤ. ကဲန့ၣ်ဒၣ်န့ၣ် ပှၤကိးနမံၤလၢနီၢ်စမၢၣ်, နီၢ်စမၢၣ်ယကအံၤဖးယံာ်လံ, ဒီးလၢဖိသၣ်ခါလံ, လၢယဂၤဟီမးအမံၤလၢမတၤလီၤ. အဝဲအံၤန့ၣ် ဟးဆွဲၣ်, ဟးဆွဲၣ်, ကြၢးဘၣ်မးလၢနီၢ်ဆွဲၣ်ဃီဒီး, ဝဲဒၣ်ယကိးန့ၢ်မံၤလၢဖုခါဆူၣ်လဲၣ်, ဖုခါဆူၣ် တၢ်အိၣ်ဒီးခါဆူၣ်နီၤ, နဲနီၢ်စမၢၣ်အဟံၣ်ဖိဃီဖိ, မ့မ့ၢ်လၢပဒိၣ်မုၣ်ပှၢ်တဂၤဃီန့ၣ် မံၤလၢမုၣ်မုၣ်, နဲနဖိပှဲၤဂၤလဲၣ်, အိၣ်သၢဂၤ, အံၤတဂၤနဖိက့ၤ, အံၤတဂၤနဖိက့ၤ, လၢဝဲတဂၤဒီးနဖိက့ၤ, ဖိအိၣ်သၢဂၤ, နတၢ်ဖုပှၢ်မးလဲၤဖဲလဲၣ်, အသံလံ, အသံလံ, အသံလံတအိၣ်လၢၤဘၣ်, ညီကၣ်က့ၤ, ခီပညီန့ၣ်ဒီး ဒူၣ်ဖိထၢဖိ လီၤဘၣ်ဝဲဒၣ်တၢ်ကီတၢ်ခဲနီၤ, ပတဲလိၤလိၤနီၤ တၢ်ဖိသံပှၤသံယၤန့ၣ်မ့ၢ်နီၤ, အဃိသတးဒီးန့ၣ်ဒီး တၢ်မၤစၢၤလၢတၢ်တနံၤညါအံၤဒီး ယဆိကမိၣ်လၢကကဲဘျုးကဲဖှိၣ်လၢသုဂီၢ်ဝဲသ့န့ၣ်နီၤ, အဃိန့ၣ်ဒီး ကဲလဲၤလိၤလီၤနီၤ, အဃိသတးသးခုလီၤနီၤ, န့ၢ်ဘၣ်ဖုသးတဂၤသၢတဲနီၤ, ပှ့ၤအီၣ်တန့ၢ်ဘၣ်, အဃိသတးန့ၣ် ဟဲဟ့ၣ်နၤန့ၣ်ဒီး ဆိကမိၣ်သးလၢ ဟဲဟ့ၣ်နၤဆီဒံၣ်ဒီး ဘၣ်ဟ့ၣ်နၤဒ်သိက့ၤ, မ့ၢ်တဟ့ၣ်နၤသိဘၣ်ဒီး အီၣ်ဆီဒံၣ်ချီကိးမုၢ်နံၤတမးတပ့ၤယဘၣ် အဃိသတးဒီးန့ၣ်ဒီး ကဘၣ်ကၠီအီၣ်ဘျီဘျီ ကဘၣ်ချီအီၣ်ဘျီဘျီကန့ၣ်မ့ၢ်နီၤ, ဒီးပဲဘီဒီးဆိကမိၣ်ဒီးအံသၣ်ဒီးညၣ်ဃ့နီၤ ဒီးညၣ်ဒၢ, ဟ့ၣ်တဘျီန့ၣ် ဟ့ၣ်လၢကူဖးကလၤလီၤ, အဃိသတးဒီးန့ၣ်နီၤ အဝဲအံၤန့ၣ်ဒီး ပထံၣ်ဘၣ်လၢဒူၣ်ဖိထၢဖိန့ၣ်ဒီး ပှဲၤဒီးတၢ်သူၣ်ခုသးခုလီၤ, ဒီးပဘၣ်စံးဘျုးဘၣ်စ့ၢ်ကီး ပသရၣ်နံၤထူနီၤ လၢအဝဲဒၣ် ကဲဝဲဒၣ်ပှၤလၢ ပကတဲတ့ၢ်မး အဝဲတဲပျးယၤနီၤ လၢဒူၣ်ဖိထၢဖိ ခံဒူၣ်အံၤန့ၣ် လိၣ်ဘၣ်ဝဲဒၣ်တၢ်မၤစၢၤ, အဃိသတးဒီးန့ၣ်ဒီး ခီဖျိလၢအဝဲတဲကျၢၤယၤဝံၤလီၤဒီး ယဲဒၣ်ဒီး ယလဲၤပှ့ၤန့ၢ်ဝဲဒၣ် နသု တၢ်လၢတၢ်အီၣ်တၢ်အီသ့ၣ်တဖၣ်အံၤ, ကဲ အဝဲဒၣ် လၢနသုဒူၣ်ဖိထၢဖိခံဒူၣ်အံၤအကျါအံၤန့ၣ် စံးဘျုးစံးဖှိၣ်ဂ့ၤကွၢ်အဝဲဒၣ် နၤဒၣ်ဖံတစဲးဖိမး, ကဲ နကတိၤစံးဘျုးကွၢ်စဲးဖိနီၤ, နတဲဃီဘၣ်နီတမံၤဘၣ် စံးဘျုးဃီ, ဒီးလိၣ်ဝဲလၢဟဲမၤဘူၣ်ဟဲမၤဘါ ဟဲစံးဘျုး ဟဲမၤဖှိၣ်ဝဲမး, အဝဲမးဆူညါတခီမး အိၣ်ဘၣ်ကွၢ်လၢအမုၢ်လၢ်ယုၢ် လၢခီပှဲၤထီၣ်အိၣ်ဘၣ်ဝဲဒၣ်ဆ့လီၤနၤလီၤဒီးကျိၣ်ဒီးစ့, ဒီးဘၣ်ကွၢ်လၢကီၢ်ကစၢ်ထံကစၢ်, လၢထီၣ်ပှဲၤထီၣ်ဝဲမးဆူညါတခီန့ၣ် အိၣ်ဆူၣ်အိၣ်ချ့, လၢထီၣ်ပှဲၤထီၣ်ဒီး ဒ်အဖိကိးဒံကိးဂၤ အီၣ်ဘၣ်ကွၢ်ဝဲ ပအီၣ်ဘၣ်ဆူလီၢ်ခီၣ်ခိၣ်နီၤ, မၤတၢ်အိၣ်ထီၣ်ဆူညါတခီနီၤ, ပအီၣ်ဘၣ်တၢ်အံၤ ပအီၣ်ဘၣ်ကဲပဟံၣ်ကဲပဖိ ကဲပသူၣ်ကဲပသး ကဲပသူၣ်ကဲပသး, အလၢပှဲၤထီၣ်ဒီး တဘၣ်နထူခဲလၢာ် လၢနထူန့ၣ် အိၣ်ဝဲဒၣ်ဒ်တၢ်ဖိဖိဒံး အိၣ်ဝဲကိးဂၤ ထီၣ်ထီၣ်ဝဲခဲလၢာ်ခဲဆ့, ကန့ၣ် အသးသ့ယၤ ယၤ မ့ၢ်ဝဲ ကိးညါလၢနဆိၣ်ဂ့ၤဆိၣ်ဝါလၢကန့ၢ်ဒၣ်ဝဲဖိ ကန့ၢ်ဒၣ်ဝဲလံၤ, နမ့ၢ်ဆိၣ်ဂ့ၤဆိၣ်ဝါလၢန့ၢ်အါထီၣ်ဖိန့ၢ်အါထီၣ်မါဒုးကျိာ်ဘၣ်, ထဲတဂၤန့ၣ် ဘၣ်ဒီးကစၢ်ခိၣ်နၢ်ကစၢ်ဘၣ်ဂီၢ်လံနီၤ, ယလဲၤမၤနီၢ် ယမၤတန့ၢ်ဒံးဘၣ်လံ, ကမၤတဂၤန့ၢ်တဂၤ အဝဲန့ၣ်မ့ၢ်ဝဲဒၣ် ပမုၢ်ဂၤနီၢ်စမၢၣ်နီၤ အဝဲဒၣ်အတၢ်ဆိၣ်ဂ့ၤဆိၣ်ဝါက့ၤဝဲဒၣ်နီၤ ပှၤလၢအမၤစၢၤတၢ်နီၤ ပဒီပုၢ်ဝဲၢ်လၢအိၣ်လၢ Quebec နီၤ လၢကီၢ် Canada တဒူၣ်အံၤဒိၣ်မးလီၤနီၤ. ကဲ အဝဲဒၣ် ဘုဘ့ၣ်ဘုသးပှ့ၤလၢယလဲၤပှ့ၤန့ၣ်ဒီး အိၣ်တ့ၢ်က့ၤဝဲဒၣ်စ့န့ၣ်ခံပီၢ်ဒံး, ယဆိကမိၣ်သးလၢယကနီၤန့ၢ်က့ၤဝဲဒၣ်လၢပဒိၣ်မုၢ်ပှၢ်ဂၤအံၤ အဒူၣ်ဖိထၢဖိန့ၣ်နီတပီၢ်နီၤ. ကဲ တၢ်ဘျုးနီၤ. ဝံၤဘျီန့ၣ်ဒီး ပဟ့ၣ်လီၤအံၤတဂၤတပီၢ်ဒီး ပဘၣ်ဟ့ၣ်လီၤကးလၢနအိၣ်တပၤတပီၢ်က့ၤ ဝဲဒၣ် အဖိလဲၣ်. အဃိသတးဒီးန့ၣ်ဒီး အဝဲန့ၣ် ပကတဲတ့ၢ်မးလၢ ပစံးဘျုးစံးဖှိၣ်ဘၣ်အီၤဒိၣ်မးနီၤ ပှၤလၢအမၤစၢၤတၢ်လၢတၢ်တဘျီညါန့ၣ်လီၤ. ကဲ ပကမၤကတၢၢ်က့ၤပတၢ်အိၣ်မူတနံၤညါဆဲအံၤလီၤနီၤ. တၢ်ဘျုးလီၤ.